ကစၢ်ယွၤအဘျုးအဖှိၣ်လီၤ. ပဒိးန့ၢ်ဘၣ်ကဒီးမုၢ်နံၤအသီတနံၤလီၤ. ယနာ်လၢပဝဲကိးဂၤဒဲးကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးတၢ်သူၣ်ခုသးခုတၢ်သူၣ်ဖှံသးညီတၢ်စံးဘျုးစံးဖှိၣ်ယွၤ ကိးဂၤဒဲးဖဲအဂဲၤဆၢထၢၣ်ဒီးဒိးန့ၢ်ဘၣ်ကဒီးမုၢ်ဂီၤတၢ်ဃံတၢ်လၤလၢမုၢ်တနံၤညါက့န့ၣ်လီၤ. ကွဲမုာ်ကဒီးယဲသုဝဲကိးဂၤဒဲးစ့ၢ်ကီးလၢပဂီၤခီ တၢ်ဆီၣ်သီတၢ်ဘူၣ်တၢ်ဘါလၢမုၢ်တနံၤညါက့န့ၣ်လီၤ. တနံၤညါက့အံၤမ့ၢ်ဝဲဒၣ်လါ January 25 သီလံ. ဒီးပတၢ်ဝဲဒၣ်တၢ်စံးတၢ်ကတိၤခိၣ်တီန့ၣ်န့ၣ်မ့ၢ်ဝဲဒၣ် တၢ်သူၣ်ဂၢၢ်သးကျၢၤလၢကလံၤမုၢ်တွၤအဆၢကတီၢ်, တၢ်သူၣ်ဂၢၢ်သးကျၢၤလၢကလံၤမုၢ်တွၤအဆၢကတီၢ် ပကဖးလံာ်စီဆှံ လၢအအိၣ်ဝဲဒၣ်လၢမၤကူးခိၣ် 4 ဆၢဖိ 39 န့ၣ်လီၤ. မၤကူးခိၣ် 4 ဆၢဖိ 39 စံးဝဲဒ်အံၤ, ဒီးအဝဲဒၣ်ဂဲၤဆၢထၢၣ်ဒီးဒူကလံၤအလိၤ, ဒီးစံးဘၣ်ပီၣ်လဲၣ်, အိၣ်ဂၢၢ်တက့ၢ်, အိၣ်ဂၢၢ်တပၢၢ်, အိၣ်ဃိကလာ်တက့ၢ်, ဒီးကလံၤတုၤဝဲ, ဒီးပီၣ်လဲၣ်အိၣ်ဂၢၢ်တပၢၢ်ဒိၣ်မးလီၤ. မၤကူးခိၣ် 4 ဆၢဖိ 39, အဝဲဒ်ပဖးဘျီဒီးပသ့ၣ်ညါကိးဂၤဒဲးလီၤမ့ၢ်ဧါ. ဖဲကစၢ်ယ့ၣ်ၡူးခရံာ်လဲၤတၢ်ဒီးအပျဲၢ်အဘီၣ်လၢပီၣ်လဲၣ်ပူၤအဆၢကတီၢ်န့ၣ် အဝဲ မံ အိၣ်ဘှံးအိၣ်သါ လီၤဘှံးလီၤတီၤဒီးမံကဘၣ်ဝဲသးလီၤ. ဒီးဖဲအံၤန့ၣ်န့ၣ် ကလံၤမုၢ်ဟဲအူထီၣ်, ဒီးလပီဟိးဝးလၢထံဖံးခိၣ်, ဒီးကဘီဖိဝဲအံၤန့ၣ်န့ၣ် လဲၤဝဲဒၣ်လၢထံဖံးခိၣ်ဖဲန့ၣ်လီၤ. ကလံၤအူဟဲဆူၣ်ထီၣ်, လပီဟဲဒိၣ်ထီၣ်, ဒီးထံသးနုာ်အသးလၢကဘီပူၤ, ဒီးဖဲန့ၣ်န့ၣ် ကစၢ်ခရံာ်အပျဲၢ်အဘီၣ်သ့ၣ်တဖၣ် သူၣ်ကိၢ်သးဂီၤဒီးပျံၤတၢ်ဖုးတၢ်လီၤ. သုဆိကမိၣ်ဘၣ်စ့ၢ်ကီးနၤဖဲအံၤနၤနီၤ, ပှၤသ့ၣ်တဖၣ်အံၤန့ၣ်န့ၣ် မ့ၢ်ပှၤလဲၤညီနုၢ်က့ၤညီနုၢ်လၢထံကျါ, နၢ်ပၢၢ်ထံ, ဒီးဃုဖံးဃုမၤအီၤ လုၢ်အီၣ်သးသမူ လၢတၢ်ဖီၣ်ညၣ် ဆါညၣ်, ဒီးမုၢ်တနံၤလၢကလံၤအူသပှၢ်ကတၢၢ် လၢထံနုာ်လီၤလၢကဘီပူၤဒီး သူၣ်ပျံၤသးဖုးတၢ်, ဒီးဖဲန့ၣ်န့ၣ် ဂဲၤဆၢထၢၣ်ဒီး ကိးဂဲၤဆၢထၢၣ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး ဃ့ဝဲဒၣ်တၢ်မၤစၢၤ ဒ်သိးဒီးကစၢ်ခရံာ်ကမၤပူၤမၤဖျဲးအီၤဝဲသ့ၣ် လၢတၢ်ပျံၤတၢ်ဖုး တၢ်ဘၣ်ယိၣ်ဘၣ်ဘှီတဘျီန့ၣ်အပူၤန့ၣ်လီၤ. ဒီးကစၢ်ခရံာ်န့ၣ် ဂဲၤဆၢထၢၣ်ဒီးတဲဝဲဒၣ်ဒူကလံၤအလိၤ, ဒီးဖဲန့ၣ်န့ၣ်ကလံၤအိၣ်ဂၢၢ်, ဒီးပီၣ်လဲၣ်န့ၣ်, ဝဲဒၣ်ပီၣ်လဲၣ်န့ၣ်အိၣ်ဂၢၢ်ဝဲဒၣ်လီၤ. အဃိဒီးလံာ်စီဆှံတခါအံၤ ပကကွၢ်စၢၤဝဲ လၢဆၢဖိ 35 န့ၣ် ပကွၢ်စၢၤဝဲတၢ်ဃဲၤပူဝဲန့ၣ်, တၢ်ဃဲၤပူတမ့ၢ်တၢ်ကဲထီၣ်သးဝဲမးနီၤ. ဒီးလၢမုၢ်တနံၤန့ၣ် တုၤမုၢ်ဟါလီၤဒီး အဝဲဒၣ်စံးဘၣ်အဝဲသ့ၣ်, မ်ပခီဃီၤဆူဝၣ်ဘးခီတက့ၢ်. ဒီးအဝဲသ့ၣ်လဲၤသဒၣ်ပှၤဂီၢ်မုၢ်ဒီးဟံးန့ၢ်အီၤ ဒ်အအိၣ်ဝဲအသိးလၢကဘီပူၤန့ၣ်, ဒီးကဘီလၢအဂၤတဖၣ်အိၣ်ဝဲဒီးအီၤလီၤ. ဒီးကလံၤတပျုာ်တပျီၤထီၣ်ဖးဒိၣ်, ဒီးလပီတဖၣ်ဟဲဆူကဘီပူၤ တုၤအကပှဲၤတ့ၢ်ကဘီပူၤလီၤ. ဒီးအဝဲဒၣ်မံလၢခိၣ်တခၢၣ်အလိၤလၢကဘီအခံ, ဒီးအဝဲသ့ၣ်ထိၣ်ဂဲၤထီၣ်ဒီးစံးဘၣ်အီၤ, သရၣ်ဧၢ, ပကဟးဂီၤန့ၣ်မ့ၢ်နတပာ်ဘၣ်လၢတၢ်နီတမံၤဘၣ်ဧါ. အဝဲတၢ်တခါအံၤန့ၣ်န့ၣ် မတၤကိးဃီၤလဲၣ်နၤနီၤ, တၢ်ကိးဃီၤနၤနီၤ, မတၤကိးဒၣ်လဲၣ်, မတၤကိးဃီၤဒၣ်လဲၣ်နၤနီၤ, ဒ်သိးဒီးကလဲၤဃီၤလၢဝၣ်တပၤတဲဝဲဒၣ်နီၤ. ဒီးပသ့ၣ်ညါဘၣ်လီၤ, ပမ့ၢ်ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်စံၣ်တဲၤတဲလီၤတၢ်, ကူစါယါဘျါတၢ်, ဒီးတနံၤလီၤဘှံးလီၤတီၤဒီးဖဲန့ၣ်န့ၣ် ကွဲထီၣ်ကိးထီၣ်လိာ်သးအပျဲၢ်အဘီၣ်နီၤ, ကလဲၤဃီၤဝဲဒၣ်လၢဝၣ်တပၤခီ, ဒီးကိးဝဲသ့ၣ်တဖၣ်လၢကဘီပူၤ, ဒီးလဲၤဃီၤဝဲဒၣ်ဆူဝၣ်ဘးခီလီၤ. ဒီးဖဲအဝဲသ့ၣ်လဲၤတၢ်အဆၢကတီၢ်န့ၣ်န့ၣ် ကစၢ်ယ့ၣ်ၡူးခရံာ်နီၢ်ကစၢ်မံသပ့ၤသးလၢကဘီခံလီၤ. ဒီးဖဲန့ၣ်ပျဲၢ်ဘီၣ်သ့ၣ်တဖၣ်လဲၤတၢ်လီၤ. ဒီးလၢလဲၤတၢ်အဆၢကတီၢ်ဒီးကလံၤဘၣ်သဂၢၢ်ဒီးကလံၤမုၢ်, ကလံၤမုၢ်အူဒီးတုၤဒၣ်လဲာ် ထံသ့ၣ်တဖၣ် ဟဲနုာ်လီၤလၢကဘီပူၤ, ဒီးကဘီန့ၣ်ဘူးတ့ၢ်မးလၢကလီၤဘျၢအဃိန့ၣ်ဒီး ပျဲၢ်ဘီၣ်သ့ၣ်တဖၣ်ပျံၤတၢ် တဲဝဲဒၣ်မ့ၢ်ပကဟးဂီၤယဲန့ၣ်န့ၣ် နတကိၢ်တၢ်ယၤ, နတကိၢ်တၢ်လၢပဂီၢ်နီတမံၤဘၣ်. ဒီးကစၢ်ယ့ၣ်ၡူးခရံာ်ဂဲၤဆၢထၢၣ်ဒီးဒူကလံၤလီၤ. အဝဲဖဲအံၤတခါအံၤန့ၣ်န့ၣ် သုဆိကမိၣ်ဘၣ်က့ၤ, သုပာ်သူၣ်ပာ်သးစ့ၢ်ကီးဧါ. ကစၢ်ခရံာ်လၢအသ့ၣ်ညါတၢ်ခဲလၢာ်, နီၢ်ကစၢ်ခရံာ်လၢအိၣ်ဒီးတၢ်စိတၢ်ကမီၤခဲလၢာ်, လၢအအိၣ်လၢအဝဲသ့ၣ်တဖၣ်သိးကျါန့ၣ်န့ၣ်, ကလံၤအူထံနုာ်လီၤလၢကဘီပူၤန့ၣ် တသ့ၣ်ညါဝဲဧါ. ပမ့ၢ်ဘၣ်ကွၢ်ကဒါက့ၤ ကဘီလၢအဝဲသ့ၣ်တဖၣ်လဲၤတၢ်လၢညါန့ၣ်န့ၣ် တမ့ၢ်ကဘီဖးဒိၣ်ဘၣ်ဒီးနီၤ, ကဘီဖိဘၣ်ဒၣ်လီၤ. ဒီးအဝဲသ့ၣ်လဲၤတၢ်ဒီတံၤဒီသကိးသ့ၣ်တဖၣ်န့ၣ် လၢကဘီပူၤန့ၣ်န့ၣ်, ဒီးကဘီဟိးဝး, ဒီးထံနုာ်လီၤ, ကစၢ်ခရံာ်တသ့ၣ်ညါယၤ. ကစၢ်ခရံာ်အိၣ်ဒီးတၢ်စိတၢ်ကမီၤ, ကစၢ်ခရံာ်အိၣ်ဒီးတၢ်သ့တၢ်ဘၣ် တၢ်သ့ၣ်ညါနၢ်ပၢၢ်, တၢ်ကူၣ်သ့ခဲလၢာ်, တၢ်စိတၢ်ကမီၤခဲလၢာ်အိၣ်ဒီး, တၢ်သ့ၣ်ညါခဲလၢာ်တအိၣ်ဒီး, ဆိကမိၣ် တၢ်ကဲထီၣ်သးဝဲ ကစၢ်ခရံာ်သ့ၣ်ညါယၤ, ယၤတဂၤဒီး ယဆိကမိၣ်ဒီးကစၢ်ခရံာ်သ့ၣ်ညါလီၤ. ဘၣ်ဆၣ်သနာ်က့ ကစၢ်ခရံာ်တဂဲၤဆၢထၢၣ်ဘၣ်. ကစၢ်ခရံာ်ခိးကနၣ်ဝဲဒၣ်တုၤလၢအပျဲၢ်အဘီၣ်သ့ၣ်တဖၣ်ကိးအီၤလီၤ. ဘၣ်ဆၣ်တုၤမ့ၢ်အပျဲၢ်အဘီၣ်သ့ၣ်တဖၣ်ကိးဂဲၤဆၢထၢၣ်ဒီး အဝဲဂဲၤဆၢထၢၣ်ဒီးဒူကလံၤလီၤ. တၢ်မၤလိလၢနၤဒီးယၤဂီၢ်အိၣ်တမံၤမံၤစ့ၢ်ကီးဧါ. ကစၢ်ယွၤသ့ၣ်ညါပတၢ်ကီတၢ်ခဲ, ယွၤသ့ၣ်ညါပတၢ်လိၣ်ဘၣ်, ဒီးယွၤသ့ၣ်ညါတၢ်အိၣ်သးဒီးပှၤခဲလၢာ်လီၤ. ကစၢ်ယွၤအိၣ်ကတဲာ်ကတီၤသးထီဘိလၢကစံးဆၢပှၤဒီးကမၤစၢၤပှၤ ထီဘိလီၤ. ဘၣ်ဆၣ်ပလိၣ်ဘၣ်တၢ်တမံၤဖဲအံၤ လၢပကဘၣ်တဲဘၣ်ပကစၢ်ယွၤလၢပတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. ယွၤကတဲာ်ကတီၤသးလၢကမၤစၢၤပှၤ ဘၣ်ဆၣ်သနာ်က့ခိးဝဲဒၣ် ဆံးမးပကကိးထီၣ်အီၤဒီးပကဃ့တၢ်မၤစၢၤလၢအအိၣ်လဲၣ်. အဝဲမ့ၢ်တၢ်မၤလိလၢနၤဒီးယၤအဂီၢ်လီၤ. အဃိတနံၤညါကဲန့ၣ်န့ၣ် ဆိကမိၣ်ထီၣ်က့ၤပတၢ်အိၣ်မူ ပတၢ်လိၣ်ဘၣ် လၢပှၤဟီၣ်ခိၣ်မၤတသ့ဘၣ်အိၣ်တမံၤမံၤစ့ၢ်ကီးဧါ. တၢ်ကီတၢ်ခဲ လၢယွၤမၤတသ့ဘၣ်န့ၣ်အိၣ်စ့ၢ်ကီးဧါ. ဘၣ်သ့ၣ်သ့ၣ် တၢ်ကီတၢ်ခဲလၢပှၤဟီၣ်ခိၣ်ဖိမၤစၢၤတသ့ဘၣ်အိၣ်ဒီဒူၣ်, ပတၢ်လိၣ်ဘၣ်လၢပမၤတလၢပှဲၤဘၣ်အိၣ်ဒီဒူၣ်လီၤ. ဘၣ်ဆၣ်ယွၤမ့ၢ်တၢ်လၢတၢ်ပှဲၤကစၢ်, ယွၤမ့ၢ်တၢ်စိတၢ်ကမီၤခဲလၢာ်ကစၢ်လီၤ. ထီဘိဒီးထီဘိန့ၣ် အဝဲကတဲာ်ကတီၤသးလၢကမၤစၢၤပှၤလီၤ. တနံၤညါခဲအံၤပတၢ်လိၣ်ဘၣ်မ့ၢ်အိၣ်န့ၣ် ဃ့လၢအီၤ, တနံၤညါခဲအံၤပတၢ်ဘိးဘၣ်သ့ၣ်ညါမ့ၢ်အိၣ်န့ၣ် ကိးထီၣ် အဝဲတီဝဲလိၤဝဲ စီဝဲဆှံဝဲ ဒီးအကလုၢ်တီဝဲ လၢကမၤစၢၤပှၤ, ဒီးလၢကမၤပူၤမၤဖျဲးပှၤ, ဒီးလၢကအိၣ်ဖှိၣ်ဒီးပှၤ, ဒီးလၢကဆိၣ်ဂ့ၤပှၤန့ၣ်လီၤ. ထဲတမံၤန့ၣ်န့ၣ် ကိးထီၣ်တၢ်ဆူအအိၣ်န့ၣ်တက့ၢ် တဲဝဲဒၣ်နီၤ. ဖဲအံၤ လၢပတၢ်အိၣ်မူပူၤန့ၣ်န့ၣ် အါစုအါဘျီ ပဘၣ်ကွၢ်ဆၢၣ်မဲာ်ဒီးသးသမူအကလံၤမုၢ်အိၣ်အါမး. အါစုအါဘျီ ပဘၣ်လဲၤခီဖျိဒီးသးသမူအကလံၤမုၢ် လပီ အတၢ်မၤတံာ်တာ်လၢပတၢ်လဲၤအပူၤန့ၣ် အိၣ်ဝဲဒၣ်အါမးစ့ၢ်ကီးလီၤ. လၢပတၢ်လဲၤဒ်န့ၣ်အသိးန့ၣ်န့ၣ် တဲဝဲဒၣ် တၢ်ဟ့ၣ်ကူၣ်အိၣ်ဝဲဒၣ် မ့ၢ်ပကဘၣ်လဲၤခီဖျိတၢ်ဒ်လဲၣ်. ဖဲပကဘၣ်ကွၢ်ဆၢၣ်မဲာ်ဒီးသးသမူအကလံၤမုၢ်အဆၢကတီၢ်န့ၣ်န့ၣ် မ့ၢ်ပကဘၣ်အိၣ်ဆိးပှၤဒ်လဲၣ်. ပကဘၣ်အိၣ်ဒီးတၢ်စူၢ်တၢ်နာ်ဒ်လဲၣ်. ပနီၢ်ကစၢ်ဒၣ်ဝဲ ပကဘၣ်ပာ်ပသးဒ်လဲၣ်. ဖဲအံၤတၢ်ဟ့ၣ်ကူၣ်အိၣ်တခါတဲဝဲဒၣ် ဖဲနဘၣ်ကွၢ်ဆၢၣ်မဲာ်ဒီးသးသမူတံၤသကိးတခါန့ၣ်န့ၣ် တဘၣ် don't act worse than storm ကနၣ်သ့ဧါနီၤ. တဘၣ်မၤနသးအါန့ၢ်ဒံး သးသမူကလံၤမုၢ်ဘၣ်နၤန့ၣ်တဂ့ၤ. ခီပညီကလံၤမုၢ်န့ၣ်ဘၣ်နၤတစဲးလီၤ. ဘၣ်ဆၣ်သနာ်က့ နမၤကိၢ်မၤဂီၤနသး ဒိၣ်န့ၢ်ဒံးကလံၤမုၢ်လၢအဘၣ်နၤတစဲးန့ၣ် အဃိန့ၣ်န့ၣ် တဘၣ်မၤကိၢ်မၤဂီၤနသးဒီး တဘၣ်မၤဒိၣ်ထီၣ် တၢ်ကီတၢ်ခဲလၢအဘၣ်နၤန့ၣ်တဂ့ၤ. ပာ်နသးမုာ်မုာ်လၢကစၢ်ယွၤအပူၤ, ဃ့လၢကစၢ်ယွၤ, ယွၤန့ၣ်ကမၤစၢၤနၤ, ယွၤန့ၣ်ကမၤပူၤမၤဖျဲးနၤ လၢနသးသမူ ကလံၤမုၢ်လၢနဘၣ်ကွၢ်ဆၢၣ်မဲာ်ဝဲန့ၣ်သ့ဝဲဒၣ်လီၤ. ကစၢ်ယွၤတ့လီၤမူခိၣ်ဟီၣ်ခိၣ်သ့ဒၣ်, ကစၢ်ယွၤတ့လီၤမုၢ်လါဆၣ်သ့ဒၣ်, ကစၢ်ယွၤတ့လီၤတၢ်ခဲလၢာ်သ့ဒၣ်. တၢ်တခါအံၤန့ၣ် အကီလၢယွၤကမၤဝဲဧါ, တကီနီတမံၤဘၣ်. ယွၤမၤဝဲသ့ခဲလၢာ်လီၤ. အဃိန့ၣ်န့ၣ် ဖဲနဘၣ်ကွၢ်ဆၢၣ်မဲာ်ဒီးသးသမူအတၢ်ကီတၢ်ခဲဒီးကလံၤမုၢ်မၤဝဲဒၣ်အတၢ်ဘၣ်ကွၢ်ဆၢၣ်မဲာ်အဆၢကတီၢ်န့ၣ်န့ၣ် ပာ်နသးခုခုလၢကစၢ်ယွၤအပူၤ, ဃ့လၢယွၤကလဲၤဃုတၢ်ဒီးနၤ ဒ်သိးနလဲၤခီဖျိနသးသမူအကလံၤမုၢ်ဝဲန့ၣ်ကသ့အဂီၢ်စ့ၢ်ကီးန့ၣ်တက့ၢ်. ဒီးပဝဲဒၣ်ပှၤကညီဖိအံၤန့ၣ်န့ၣ် ပအိၣ်ဖျဲၣ်လၢတၢ်ဒဲးဘး, အါစုအါဘျီတၢ်ကီတၢ်ခဲမ့ၢ်ဘၣ်ဝဲန့ၣ် ပအိၣ်ဒီးတၢ်ပာ်ဒ့ၣ်ပာ်ကမၣ်လိာ်သးလီၤ. တၢ်ဝဲအံၤလၢနဃိ, တၢ်ဝဲလၢယဃိ, တၢ်ဝဲန့ၣ်လၢပှၤဃိ, လၢပကစၢ်ဃိန့ၣ်တအိၣ်လၢၤဘၣ်, လၢပကစၢ်ဒၣ်ဝဲအဂီၢ်န့ၣ် တၢ်ကဲထီၣ်သးတမ့ၢ်ဘၣ်, ပဟးပာ်ဒ့ၣ်ပာ်ကမၣ်လိာ်သးန့ၣ်အိၣ်လီၤ. အဃိဖဲပဘၣ်ကွၢ်ဆၢၣ်မဲာ်ဒီးသးသမူကလံၤမုၢ်အဆၢကတီၢ်န့ၣ်န့ၣ် တဘၣ်ပာ်ဒ့ၣ်ပာ်ကမၣ်လိာ်သးနီတမံၤတဂ့ၤ. တဘၣ်တဲလၢနဃိယဃိနီတဂၤတဂ့ၤ. လဲၤခီဖျိအီၤမုာ်မုာ်ခုၣ်ခုၣ် လၢကစၢ်ယွၤအဂံၢ်ဘါအပူၤစ့ၢ်ကီးန့ၣ်တက့ၢ်. ယွၤအိၣ်ဒီးနၤ, ယွၤသ့ၣ်ညါနတၢ်ကီတၢ်ခဲဒီး ယွၤလဲၤဃုတၢ်ဒီးနၤလၢနတၢ်အိၣ်မူပူၤဖဲန့ၣ်လီၤ. ဒီးတၢ်လၢနကဘၣ်ကွၢ်ဆၢၣ်မဲာ်န့ၣ်န့ၣ် သ့ၣ်ညါအီၤ, ဒီးပာ်ပနီၣ်လၢနကဘၣ်လဲၤခီဖျိတၢ်ဝဲအံၤန့ၣ်တက့ၢ်. တၢ်ဝဲအံၤန့ၣ်န့ၣ် လၢနကဘၣ်လဲၤခီဖျိလီၤ. ဘၣ်သ့ၣ်သ့ၣ်ပှၤတၢ်လဲၤခီဖျိတဒ်သိးနၤဘၣ်. ကလီၤဆီဒီးနၤလီၤ. ဘၣ်ဆၣ်သနာ်က့သ့ၣ်ညါတၢ်ဝဲလၢအဘၣ်နၤလံအဃိန့ၣ် တၢ်ဝဲန့ၣ်န့ၣ် မ့ၢ်တၢ်တခါလၢနကဘၣ်ကွၢ်ဆၢၣ်မဲာ်လီၤ. နတဲအၢတ fair ဘၣ်, နကပာ်ဒ့ၣ်ပာ်ကမၣ်ဘၣ်, ကစၢ်ယွၤအဲၣ်ဒိးဆံးအါစှၤတၢ်လီၤ. တမ့ၢ်ဘၣ်. ကစၢ်ယွၤတၢ်ကတဲာ်ကတီၤ အိၣ်ဝဲဒၣ်လၢပှၤကိးဂၤဒဲးအဂီၢ်လီၤ. ဘၣ်ဆၣ်လၢတၢ်လီၢ်အါတီၤဒီးလၢတၢ်အိၣ်သးအါမံၤအပူၤအဃိန့ၣ်န့ၣ် ပတၢ်လဲၤခီဖျိဘၣ်သ့ၣ်သ့ၣ်တဒ်သိးလိာ်သးဘၣ်. ဒီးကစၢ်ယွၤစ့ၢ်ကီး အတၢ်ဟ့ၣ်လၢပဂီၢ်စ့ၢ်ကီးတဒ်သိးပှၤအိၣ်မ့ၢ်ဧါ, ယွၤဟ့ၣ်ပှၤတၢ်လၢ်န့ၣ်တဒ်သိးစ့ၢ်ကီးဘၣ်. အဃိဒီးပတၢ်လဲၤခီဖျိလၢဟီၣ်ခိၣ်တဘ့ၣ်ချၢစ့ၢ်ကီး ဘၣ်သ့ၣ်သ့ၣ်တဒ်သိးဘၣ်. တမံၤဂ့ၤတမံၤဂ့ၤ, ဖဲတၢ်သးသမူအကလံၤမုၢ်လၢပဘၣ်လဲၤကွၢ်ဆၢၣ်မဲာ်ဆၢကတီၢ်န့ၣ်န့ၣ် ပာ်လီၤနသးဒီးသ့ၣ်ညါအီၤဒီးတူၢ်လိာ်အဝဲန့ၣ်န့ၣ်မ့ၢ်ယွၤ အတၢ်ဆိၣ်ဂ့ၤဆိၣ်ဝါဒီးယွၤကအိၣ်ဒီးနၤလၢနတၢ်လဲၤခီဖျိတခါန့ၣ်အပူၤလီၤ. တၢ်ဝဲန့ၣ်လၢနဂီၢ်လၢနကဘၣ်လဲၤကွၢ်ဆၢၣ်မဲာ်အီၤလီၤ. တဘၣ်ပာ်ဒ့ၣ်ပာ်ကမၣ်ပှၤတဂ့ၤ, ဒီးသ့ၣ်ညါအီၤတၢ်ဝဲအံၤန့ၣ်လၢနကဘၣ်လဲၤခီဖျိအီၤန့ၣ်တက့ၢ်. နနီၢ်ကစၢ်န့ၣ်လဲၤခီဖျိတန့ၢ်ဘၣ်, ဘၣ်ဆၣ်နကဃ့တၢ်ဂံၢ်တၢ်ဘါလၢကစၢ်ယွၤန့ၣ်တက့ၢ်. အဝဲ ယနီၢ်ကစၢ်ဒၣ်ယဲ ယတၢ်လဲၤခီဖျိသ့ၣ်တဖၣ်အံၤန့ၣ်န့ၣ် လၢအပူၤကွံာ် ဘၣ်သ့ၣ်သ့ၣ်ယတၢ်ဆိကမိၣ်တဒ်သိးခဲအံၤဘၣ်. ဘၣ်ဆၣ်ခဲအံၤန့ၣ် ယကဆိကမိၣ်ထီၣ်ကဒါဒီးယနၢ်ပၢၢ်ကဒါက့ၤ ယတၢ်ခီဖျိ ယကဘၣ်လဲၤခီဖျိတၢ်ဝဲန့ၣ်န့ၣ် လၢယဂီၢ်လီၤ. ကစၢ်ယွၤမ့ၢ်သ့ၣ်ညါဒီးယွၤမ့ၢ်နၢ်ပၢၢ်ဒီးယွၤမ့ၢ်ဘၣ်သးလၢယကဘၣ်လဲၤခီဖျိတၢ်ဝဲန့ၣ် ယကဘၣ်လဲၤခီဖျိလီၤ. ယဂ့ၢ်ပူၤသးတသ့ဘၣ်. ဘၣ်ဆၣ်လၢယတၢ်လဲၤခီဖျိပူၤန့ၣ်န့ၣ် ယွၤကမၤဒိၣ်ထီၣ်အါထီၣ်န့ၢ်ယတၢ်စူၢ်တၢ်နာ်, ယွၤကမၤဂၢၢ်ကျၢၤအါထီၣ်န့ၢ်ယတၢ်နာ်, ဒီးယွၤကမၤအါထီၣ်န့ၢ်ယတၢ်သုးဘူးသးဒီး လၢယတၢ်လဲၤခီဖျိအပူၤန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်န့ၣ်ဒီး သးသမူအကလံၤမုၢ် လၢနကဘၣ်ကွၢ်ဆၢၣ်မဲာ်အီၤန့ၣ်န့ၣ် လဲၤအီၤမုာ်မုာ်ခုၣ်ခုၣ် ကွၢ်ဆၢၣ်မဲာ်အီၤဂ့ၤဂ့ၤလၢကစၢ်ယွၤ အလၤကပီၤဒီးတၢ်အိၣ်ဖျါအဂီၢ်ဒီးလၢယွၤအဂံၢ်ဘါ, ဒီးတဘၣ်ပာ်ဒ့ၣ်ပာ်ကမၣ်ပှၤနီတဂၤတဂ့ၤ, ဒီးသ့ၣ်ညါအီၤတၢ်လဲၤခီဖျိဝဲအံၤန့ၣ်န့ၣ် လၢနကဘၣ်လဲၤခီဖျိအဂီၢ်န့ၣ်တက့ၢ်. ဘၣ်ဆၣ်နတလဲၤခီဖျိထဲတဂၤဘၣ်, ကစၢ်ယွၤကအိၣ်ဒီးနၤဖဲန့ၣ်လီၤ. ဒီး ဖဲနဘၣ်ကွၢ်ဆၢၣ်မဲာ်ဒီး သးသမူအကလံၤမုၢ်ယါန့ၣ်န့ၣ် ကတိၤတၢ်ဒီးအဝဲဒၣ်ကလံၤမုၢ်ဝဲန့ၣ်န့ၣ် ကတိၤတၢ်ဒီးဒ်လဲၣ်, တလိၣ်ဘၣ်. ယမ့ၢ်ဘၣ်ကွၢ်ဆၢၣ်မဲာ်နၤတၢ်ကီတၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် ယတခီၣ်ဆူယသးလၢယွၤအပူၤဘၣ်. ယမ့ၢ်ကစၢ်ဖိမုၣ်ဖိခွါ, ဒီးယကလဲၤတၢ်ဒီးယကစၢ်, ယကအိၣ်ဒီးယကစၢ်, ယကနာ်ယကစၢ်, တုၤလၢတၢ်ကတၢၢ်တစုန့ၣ်လီၤ. ဒီး တဲဝဲဒၣ် တၢ်တခါလၢနကဘၣ်မၤလၢခံကတၢၢ်တခါန့ၣ်န့ၣ် တဲဝဲဒၣ် ပျဲကစၢ်ယ့ၣ်ၡူးခရံာ်မ့ၢ်နကဘီခိၣ် လၢနတၢ်လဲၤတဘျီန့ၣ်အပူၤန့ၣ်တက့ၢ်. နကစၢ်တမ့ၢ်ကဘီခိၣ်ဘၣ်, ပျဲကစၢ်ယ့ၣ်ၡူးခရံာ်မ့ၢ်နကဘီခိၣ် လၢနဘၣ်ကွၢ်ဆၢၣ်မဲာ်ဒီးကလံၤမုၢ်တဘျီန့ၣ်တက့ၢ်. ကလံၤမုၢ် သးသမူအကလံၤမုၢ် လၢနဘၣ်ကွၢ်ဆၢၣ်မဲာ်အီၤဘျီဝဲန့ၣ်တက့ၢ်. ဒ်ယတဲတ့ၢ်အသိးလီၤ, ကစၢ်ယ့ၣ်ၡူးခရံာ်အပျဲၢ်ဘီၣ်သ့ၣ်တဖၣ်န့ၣ်န့ၣ် မ့ၢ်ပှၤဃုအီၣ်ညၣ်, ပှၤမၤညၣ်အိၣ်လၢထံကျါ, သ့ထံ, နၢ်ပၢၢ်ကလံၤ, သ့ၣ်ညါကဘီအဂ့ၢ်အကျိၤ, မ့ၢ်ဝၣ်ဖဲန့ၣ်ကလဲၤယါန့ၣ်, မ့ၢ်ကလံၤမ့ၢ်အူဖဲန့ၣ်ကလဲၤတုၤဖဲလဲၣ်, ကလံၤဝဲန့ၣ်ကအိၣ်လၢတၢ်ဆၢကတီၢ်ဖဲလဲၣ်, အိၣ်လၢမုၢ်နၤ လၢမုၢ်ထီၣ် လၢမုၢ်နုာ် မုၢ်နုာ်အိၣ်လဲၣ် မုၢ်ထီၣ်မုၢ်နုာ် အဝဲသ့ၣ်သ့ၣ်ညါဘၣ်တၢ်နၤ, အဝဲသ့ၣ်မၤဝဲသ့. ဘၣ်ဆၣ်သနာ်က့မုၢ်တနံၤလၢအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးကလံၤဒီး တၢ်ဖံးတၢ်ဖုးလီၤဘၣ်အဝဲသ့ၣ်တဖၣ်န့ၣ်, ဒီးသ့ၣ်ညါဝဲဒၣ်လၢခံန့ၣ်န့ၣ် တၢ်ပူၤဖျဲးတအိၣ်နီတမံၤ အိၣ်ဒၣ်ထဲလၢကစၢ်ယ့ၣ်ၡူးခရံာ်အစုပူၤလီၤ. အဃိန့ၣ်ဒီး ပဝဲဒၣ်စ့ၢ်ကီး ပကဘၣ်ဟံးန့ၢ်တၢ်မၤလိလၢ အဝဲသ့ၣ်တဖၣ်တၢ်လဲၤခီဖျိပူၤန့ၣ်လီၤ. ပသးသမူအကလံၤမုၢ်လၢပကဘၣ်လဲၤခီဖျိဝဲအံၤန့ၣ်န့ၣ် ပတၢ်သ့တၢ်ဘၣ် လၢပကမၤပူၤဖျဲးလီၤပသး ပကမၤစၢၤလီၤပသးန့ၣ် တသ့ဘၣ်. ပမၤတန့ၢ်စ့ၢ်ကီးဘၣ်. ထဲဒၣ်တမံၤန့ၣ်န့ၣ် ပှၤလၢကမၤစၢၤပှၤန့ၣ်မ့ၢ်ဒၣ် ပကစၢ်ယွၤလီၤ. အဃိပျဲကစၢ်ယ့ၣ်ၡူးခရံာ်မ့ၢ်ပကဘီခိၣ် လၢပဘၣ်ကွၢ်ဆၢၣ်မဲာ်ဒီးကလံၤမုၢ် တဘျီလၢ်လၢ်အဂီၢ်စ့ၢ်ကီးန့ၣ်တက့ၢ်. အဝဲကမၤစၢၤနၤ, အဝဲကမၤပူၤဖျဲးနၤ, အဝဲကမၤဂၢၢ်က့ၤန့ၢ်နကလံၤမုၢ်, အဝဲကမၤပတုာ်နကလံၤမုၢ် လၢနတၢ်အိၣ်မူအပူၤ လၢနလဲၤဃုာ်တၢ်ဒီးအဆၢကတီၢ်န့ၣ်လီၤ. အဃိန့ၣ်ဒီး လၢလံာ်စီဆှံ လၢခံတဆၢယအဲၣ်ဒိးဖးထီၣ်န့ၣ်န့ၣ် အိၣ်ဝဲဒၣ် လၢယိၤဟၣ်ခိၣ် 14 ဆၢဖိ 27 န့ၣ် တဲဝဲဒၣ်ကစၢ်ယ့ၣ်ၡူးခရံာ်ဟ့ၣ်နၤဒီးယၤလၢမုၢ်မဆါတနံၤအံၤလၢတၢ်မနုၤလဲၣ်. ပကကွၢ်စးလၢယိၤဟၣ်ခိၣ် 14 န့ၣ် လံာ်စီဆှံလၢခံကတၢၢ်ဆၢန့ၣ်လီၤ. ယိၤဟၣ်ခိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ်သုတကိၢ်သုတဂီၤတဂ့ၤ, ဒီးသုသးန့ၣ်သုတသးအုးတဂ့ၤ. ကစၢ်ယွၤ တဟ့ၣ်တၢ်ဒ်ပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ်ဟ့ၣ်ပှၤအသိးဘၣ်. ကစၢ်ယွၤဟ့ၣ်တၢ် လၢအမ့ၢ်တၢ်မုၢ်လၢ် လၢအမ့ၢ်တၢ်မုာ်တၢ်ခုၣ်ဒီးတၢ်ဃူတၢ်ဖိးလၢပပူၤန့ၣ်လီၤ. အဃိဒီးတနံၤညါခဲအံၤ ပကတူၢ်လိာ်ကစၢ်ယွၤအတၢ်ဟ့ၣ်, ပကဃ့ကစၢ်ယွၤအတၢ်ဟ့ၣ်, လၢပကအိၣ်ဒီးတၢ်ဃူတၢ်ဖိးဒီးတၢ်သူၣ်မံသးမုာ်လၢကစၢ်ယွၤအပူၤ လၢပတၢ်လဲၤဃုာ်တၢ်ဒီးအီၤလၢပတၢ်အိၣ်မူပူၤအသီတနံၤကဒီးအဂီၢ်စ့ၢ်ကီးန့ၣ်တက့ၢ်. ပကဃ့ဘါထုကဖၣ်က့ၤလံ. ပပၢ်သးဘိကစၢ်ယွၤဧၢ, ပစံးဘျုးဘၣ်က့ၤနၤလီၤ. တၢ်ဘျုးဒိၣ်မးလီၤကစၢ်ဧၢ, နမ့ၢ်ကစၢ်လၢအလဲၤတၢ်ဒီးပှၤဒီး နမ့ၢ်ကစၢ်လၢအတ့လီၤပှၤဒီး နမ့ၢ်ကစၢ်လၢအဆိၣ်ဂ့ၤပှၤဒီး နမ့ၢ်ကစၢ်ယွၤလၢအအိၣ်ဒီးပှၤလီၤ. ပနာ်နၤလီၤကစၢ်, အါစုအါဘျီပတၢ်စူၢ်တၢ်နာ် မ့ၢ်တဂၢၢ်တကျၢၤ မ့ၢ်ကနံၤကဒါဘၣ်ဆၣ်သနာ်က့ ပဃ့ကညးလၢနကမၤစၢၤပှၤဒီး ဝံသးစူၤပျၢ်လၢပတၢ်ကမၣ်ဒီး မၤဂၢၢ်မၤကျၢၤဘၣ်န့ၢ်ပတၢ်စူၢ်တၢ်နာ်လၢကစၢ်ယွၤအပူၤစ့ၢ်ကီးန့ၣ်တက့ၢ်. ပတၢ်ဟဲအိၣ်လၢဟီၣ်ခိၣ်တဘ့ၣ်တချၢအံၤ မ့ၢ်ဒၣ်နတၢ်ကတဲာ်ကတီၤလၢပဂီၢ်လီၤ. မ့တမ့ၢ်လၢနၤဒီး ပတဟဲအိၣ်ဟဲစိာ်ဘၣ်လၢဟီၣ်ခိၣ်တဘ့ၣ်အချၢဘၣ်. ဒီးလၢနတၢ်ဘျုးတၢ်ဖှိၣ် နတၢ်ဆိၣ်ဂ့ၤဆိၣ်ဝါအဃိန့ၣ် ပဟဲအိၣ်ဘၣ်လၢဟီၣ်ခိၣ်တဘ့ၣ်အချၢလီၤ. ဒီးလၢပတၢ်အိၣ်မူလၢဟီၣ်ခိၣ်တဘ့ၣ်အချၢစ့ၢ်ကီးန့ၣ် အါစုအါဘျီပဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်အါမံၤ, အါစုအါဘျီပဘၣ်ကွၢ်ဆၢၣ်မဲာ်စ့ၢ်ကီးဒီးတၢ်လ့တၢ်ပစီဒီးသးသမူအကလံၤမုၢ်အိၣ်ဝဲဒၣ်အါတီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီး နကလုၢ်တီဒီးနကလုၢ်တီဝဲ လၢပဝဲပှၤကိးဂၤဒဲး လၢနဖိမုၣ်ဖိခွါသ့ၣ်တဖၣ်ခဲလၢာ်အဂီၢ်န့ၣ်လီၤ. ဒီးနအိၣ်ဒီးတၢ်အၢၣ်လီၤအီလီၤဂ့ၤမးလၢနကမ့ၢ် ကစၢ်လၢအမၤပူၤမၤဖျဲးပှၤ, ဒီးနကစၢ်လၢအအိၣ်ဖှိၣ်ဒီးပှၤ, ဒီးနကစၢ်လၢအစံးဆၢပတၢ်ဃ့ဒီးပတၢ်လိၣ်ဘၣ်သ့ၣ်တဖၣ်အံၤန့ၣ်လီၤ. တၢ်ဘျုးဒိၣ်မးလီၤ. ကစၢ်ပဃ့ကညးနၤလီၤ. ပျၢ်လၢပတၢ်ကမၣ်လၢအပူၤကွံာ် ပသးသမူအကလံၤမုၢ်လၢပလဲၤခီဖျိအီၤတသ့ဘၣ်သ့ၣ်တဖၣ်, ပဂုာ်ကျဲးစၢးခီဖျိလၢပဂံၢ်ပဘါသ့ၣ်တဖၣ်န့ၣ် ကွၢ်ကပၤန့ၢ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်ဒီး မၤစၢၤပှၤခါဆူညါ လၢပတၢ်လဲၤတၢ်ဒီးနၤအပူၤန့ၣ် ဟ့ၣ်ပှၤတၢ်စူၢ်တၢ်နာ်လၢဂၢၢ်ကျၢၤလၢကစၢ်ယွၤအပူၤ ဒ်သိးဒီး ကစၢ် ပကသ့ၣ်ညါကစၢ်လၢအမ့ၢ်ကစၢ်လၢကတဲာ်ကတီၤတၢ်လၢပဂီၢ်ဒီး ကစၢ်မ့ၢ်ကစၢ်လၢအမ့ၢ်ပသးသမူအကဘီခိၣ် လၢကလဲၤခီဖျိ ကလဲၤခီပတာ်က့ၤ သးသမူကလံၤမုၢ် အတၢ်မၤကွၢ်လၢကျဲသ့ၣ်တဖၣ်ကသ့အဂီၢ်န့ၣ် ဝံသးစူၤကစၢ်မၤစၢၤဘၣ်စ့ၢ်ကီးပှၤန့ၣ်တက့ၢ်. အိၣ်ဘၣ်န့ၣ်ဒီးပှၤလၢပတၢ်အိၣ်မူတဂၤဘၣ်တဂၤစုာ်စုာ် တုၤလၢတၢ်ကတၢၢ်စုာ်စ့ၢ်ကီးန့ၣ်တက့ၢ်. တၢ်ကီတၢ်ခဲလၢပကဘၣ်ကွၢ်ဆၢၣ်မဲာ်အီၤ သးသမူအတၢ်အိၣ်မူလၢပကဘၣ်လဲၤခီဖျိအီၤသ့ၣ်တဖၣ်အံၤန့ၣ် ပအးလၢနစုပူၤလီၤ. အိၣ်ဘၣ်ဒီးပှၤတုၤလၢတၢ်ကတၢၢ်စုာ်န့ၣ်တက့ၢ်. မုၢ်တနံၤဖဲနဟဲက့ၤန့ၣ် ကစၢ်ဧၢ သ့ၣ်နီၣ်ဘၣ်စ့ၢ်ကီးပှၤန့ၣ်တက့ၢ်. ပတၢ်ဂ့ၤတအိၣ်ဘၣ် ပဃ့ခဲလၢာ်တမ့ၢ်လၢပသးဘၣ်. တၢ်ခဲလၢာ်လၢပဃ့န့ၣ် ကမ့ၢ်တၢ်ဘၣ်ယွၤအသးစ့ၢ်ကီးန့ၣ်တက့ၢ်. လၢနဖိယ့ၣ်ၡူးခရံာ်မံၤအဃိ ပဃ့တၢ်စူၤနုာ်လီၤ မူဝဲဒၣ်လီၤထူလီၤယိာ် ပပၢ်သးဘိစီဆှံယွၤပကစၢ်လၢမူခိၣ်ဧၢ, အၤမ့ၣ်.